ဖုယၤဟဲတုၤလံ. မူခိၣ်စူၤဒီးပှၤပျဲတဘိဒီးကနၣ်သ့ယၤဒီး, ဖုယၤဟဲတုၤလၢကလၤ, တကိးနီၣ်ယၤဂီၤမး, နဃုမနုၤလဲၣ် တၢ်ဖုယၤ, ဃုဘီကီး, ဃုမနုၤလဲၣ် ဖုသးမံဘဲ, သုမ့ၢ်ကျဲၤထီၣ်ဘီကီးဧါဒီး, မ့ၢ်ဘၣ် ဘီကီးလီၤ. ဟဲလၢ cycle, ဟဲလၢ cycle, ဘၣ်ဟဲလၢ cycle, နဟဲ cycle ဟးလၢခီၣ်ဒီး နဘၣ်ပ့ၢ်ဘၣ်တၢ်ဝဲတၢ်စူၤ, ဟးလၢခီၣ်ဘၣ်ဟးဝဲကကအံၤန့ၣ်, ပှၤဒၣ် အိၣ်တနံၤဝဲသရၣ်ဒိၣ်, လဲၤလီၤ မၤတၢ်သးခုကစီၣ်န့ၣ်ဝဲဒၣ်, မၤကၠံသူၣ်ဝဲယၤဝဲကဟံၣ်တၢ်ပတီၢ်န့ၣ်, ခါတုၤအခါအံၤ, လၢကိးန့ၣ်ခါ, လီၤလၢအီၣ်ထီဒီးဝဲဒၣ်ဖၢဒီး, ဖဲလဲၣ်ဖဲန့ၣ်, အဝဲဖဲဟံၣ်န့ၣ်လၢ, ခါတုၤအခါအံၤ, မၤတဘၣ် တၢ်ဘှံးသးဆၢကၢ, တဃ့ကညးနီတက့ၢ်ဧါ, အမၤနၤလီၤဘှံးကညးဘၣ်, အနီၢ်နီၢ်နဘၣ်ဃ့ကညးလီၤ, နလဲၤလၢ, တၢ်ကၠံအိၣ်လံ, ဝံၤလံ ယမ့ၢ်ပှ့ၤန့ၢ်တၢ်မ့ၢ်ပျုၤဝဲ, တဲဝဲအပျုၤတအိၣ်ဘၣ် တၢ်ပျုၤက့ဒီးဝဲ ကဟဲကလီၤမ့ၢ်အိၣ်လံ, အဝဲဘံၣ်ဒ်ဒီးနၤယဲၢ်မ့ၢ်အိၣ်, မၤမ့ၢ်အိၣ်ဝဲဒၣ်, မ့ၢ်အိၣ်ဘၣ်ဟ့ၣ်လီၤမ့ၢ်အိၣ်က့ၤဒီး, အဟံၣ်အိၣ်ဃီန့ၣ်အိၣ်တထံၣ်ယမး, တၢ်ဘှံးသးဆၢဧၢ ဒီးအဝဲသ့ၣ်န့ၣ်, အမ့ၢ်ဝံၤလံ, အီၣ်ဒိဝံၤလံ, အီၣ်ဒိဝံၤ, အီၣ်ဒိဝံၤလံ, ညၣ်ထီၣ်ဖးအါလီၤ, ထီၣ်ဖးအါအခါအံၤတနံၤညါ, တၢ်တူၢ်ဘၣ်ဖးန့ၣ်, ဖးအါဒီး, တၢ်တူၢ်ဝဲလၢ တၢ်တူၢ်မနုၤ ချံဘ့ၣ် ဘူးကလီၤဘျၢဝဲဒီးပရၢ, နဟဲထံၣ်ညၣ်နီတဘ့ၣ်ဧါ, နီတဘ့ၣ်ဘၣ်, လၢကျဲဒ်မး ထံၣ်ညၣ်အီၤ ညၣ်ထီၣ်ထဲအီၤလၢကျဲ, နတၢ်တူၢ်ဘၣ်ညၣ်ထီၣ် ထီၣ်လီၤ, ထံတိာ်မ့ၢ်အိၣ်န့ၣ်ထီၣ်လီၤမ့ၢ်လီၤ. နဒဲနကလဲၤဖးနၤမ့ၢ်ဧါ, မၤဘၣ်ကသ့ၣ်ဧါနၤယၤ, မၤသ့ဘၣ်, ပှၤတၢ်နၤန့ၣ် နကဲတခါအံၤ, ခိၣ်, ဖံဘၣ်ခိၣ်ခီလ့ခိၣ်, ခိၣ်, ဖံဘၣ်ခိၣ်ခီလ့ခိၣ်, ခိၣ်, ခိၣ်, လၢလၢဟါ, လၢလၢဟါနအိၣ်တတုၤလၢၤဒီး, လၢလၢဟါလၢ, လၢတတုၤလၢၤဒီး တၢ်ဘျ့ကျဲတဘိန့ၣ်, လၢပူၤ, လၢပူၤယၤ, မက့နါပှဲၤ, လၢပူၤ, မက့နါပှဲၤအိၣ်ဝဲဘၣ်, နကလီၤပာ်လဲၤထီၣ်ပာ်ဃာ်ထီၣ်လၢသရၣ်လုၢ်လၢဟံၣ်န့ၣ်လီၤ. တန့ၢ်ဘၣ်, အက့ဖိအိၣ်ဒီး, လဲၤဒီးဖိသၣ်ဒူၣ်လၢထံၣ်နၤဒီး, ဖိသၣ်အိၣ်နၤလၢဖိသၣ်အိၣ်လၢဟံၣ်ပူၤလီၤ, ကိၣ်ထံလၢ, တၢ်ဂ့ၢ်န့ၣ်မၤဂ့ၤ, တၢ်ဂ့ၢ်န့ၣ်မၤဂ့ၤ, ယကထံၣ်နီၤဖဲလီၤနီၤ, မၤခိ, ဖံဘၣ်ခိၣ်ခီလ့ခိၣ်, ဆ့ၣ်နီၤဖဲန့ၣ်, ဆ့ၣ်နီၤဖဲန့ၣ်, ကိညၣ်ကဲ, ကိညၣ်ကဲ, တမၤလၢတၢ်ကျၢၤသး, ဘၣ်လၢနတၢ်, မၤဖျီၣ်ခံထီၣ်ခီၣ်တၢ်တချုးယၤ, မၤဖျီၣ်ခံထီၣ်ခီၣ်တချုးဒီး, ဘၣ်လၢဘျံးလၢပစိၤက့နၤန့ၣ်, ဟဲလၢဆၢကၢပစိၤအ့ၣ်ချ့ဝဲဝဲဒၣ် နမ့ၢ်ဟးခီၣ်ဒီးပစိၤဒ်ကနၣ်သ့, တဘ့ၣ်တဘ့ၣ်ဒံး, တဘ့ၣ်တဘ့ၣ်န့ၣ် အ့ၣ်ယၤဖဲ, နအိၣ်ဖဲလဲၣ်ခွါဒိၣ်, နက့ၤတဖျီၣ်, နကလဲၤလဲၣ်, နရ့ၣ်ဆံမးလိၣ်လဲၤဧါ, ယလဲၤဘၣ် ယလဲၤလၢဘီကီးလီၤယဲ, လဲၤလၢဘီကီး, ဟဲအါ, ဟဲအါ ယခိၣ်သၣ်ခံသးလီၤ, ခိၣ်ဖံဘၣ်ခိၣ်ခီလ့ခိၣ်, မၤပျဲနၤ တၢ်တဖျၢၣ်န့ၣ် တပာ်ဒီး နမၤပာ်လၢတၢ်တဖျၢၣ်န့ၣ်, ကကဒံခး, ခး, နကလဲၤဝဲလီၤအံၤ, ခး, နကလဲၤဝဲလီၤအံၤ, နဘၣ်ဝဲခးဒီးနတခး, ခး, ကဲ, ခီခိၣ်, ကလဲၤလဲၣ်, အမ့ၢ်တအိၣ်နီတမံၤဘၣ်. ဟါလၢလၢ, ไม่ใช่ ไม่ใช่ တနီၣ်လၢ ယဒ့ဝဲ, ယမါဒ့ဝဲန့ၣ်မး, ပှၤတၢ်ဝဲလဲၤတ့, ဝဲလဲၤဖၠးသံယၤန့ၣ်မး, လၢညါစးဟူးလဲၤတ့လၢထံဝါဒိၣ်န့ၣ်, တ့ကါကျဲဒီး, လဲၤပူၤသ့ၣ်န့ၣ်မး, ဝဲပယူၤထံဒီးဝဲဒၣ် ပယူၤထံဘ့ၣ်ခ့ဒၢဒီး, ခံဂၤန့ၣ်တကွၢ်တဘူၣ်ဘၣ်, ဘ့ၣ်ခ့ဒၢပြးဒီးဝဲဒၣ်, အဝဲလဲၤထီၣ်ကၠီၤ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 , တၢ်န့ၣ်လၢကျီကျါ, ကျဲတဘိလဲၤဘၣ်တဘၣ်လၢ, ပကနၣ်သ့လၢ, ကလီကလီ မ့ၢ်ဆဲးဘၣ်ဘၣ်, ဝဲပတဲလၢမ့ၢ်ဆဲးန့ၣ်, မ့ၢ်လဲၤကျဲယၤတၢ်န့ၣ်လၢယိၤကျိာ် ပကနၣ်ယိၤတသ့ဒီး, မ့ၢ်ဆဲး, မ့ၢ်ဆဲးမး မ့ၢ်ဆဲးလၢယကနၣ်ဘၣ်ယၤ, ကဆံၣ်ပဖးဒီးလၢသးဝီ, ပတဲယိၤတဘၣ်ဒီး, ကနၣ်တသ့ဒီး, သ့တခိၣ်ကဲဝဲညၣ်န့ၣ်, ညၣ်န့ၣ်ကဲဝဲဒ့ၣ်, ဒ့ၣ်ကဲညၣ်, ယူၤထံ, ဘ့ၣ်ဆ့ဒၢဒ်, ဘူၣ်သးကျီ, ကျီအဆၣ်ကနိးသီၣ်နီၤ, အကျ့ကျီ, ကျ့ကျီ ကျ့ကျီန့ၣ် ဝံၤလီၤလၢထံကျါန့ၣ် ဒီးတလၢာ်သုးတဂၤလဲၤတဆီကွၢ်ဒီး ပခးဒံးအချံတဘ့ၣ်မး, ဒုးခးချံန့ၣ်ဘ့ၣ်ဆ့ဒၢပြးဒီးဝဲဒၣ်, ချံတအ့ၣ်ယၤ, ချံအ့ၣ်ဆ့ခိၣ်ထီၣ်, ချံတဘ့ၣ်, ကွၢ် ချံဒီး, ချံမ့ၢ်အ့ၣ်နၤဒီး အိၣ်တီၢ်နီတစဲး, အိၣ်တီၢ်နီတစဲး အီၣ်ခိၣ်တလ့ၤကွံာ်, လၢ ဒီးလၢယူၤ အချံကၢ်သ့ၣ်, ချံကၢ်လၢ အခိၣ်သၣ်ဖုဘျၢၣ်န့ၣ်ယၤ, ဝဲဒၣ်ဒီး မ့ၢ်ထံၣ်ဝဲ, ဘၢဝဲဒီး, ဘၢဝဲလၢ တထံၣ်ခိၣ်ထီၣ်လီၤဘၢ, အဝဲ, တဲနၤ, ဟးဃုအချံတဘ့ၣ်န့ၣ် ခးဝံၤလံဒီး, တနီၤတပၣ်မး, လဲၤအိၣ်န့ၣ် တထံၣ်န့ၣ် အဝဲတံၢ်လီၤ, တံၢ်လီၤက့ၤဝဲလၢအပူၤ, အဝဲထီၣ်ခိဂၤန့ၣ်, ဟးဃု ဟးဃု ဟးဃုယုာ် ပှၤဟးဘ့ၣ်ဆ့ဒၢခံလီၤ, ထံၣ်လၢထံၣ်လၢထံကျါ, ထံၣ်လၢထံကျါအီၤဒီး အိၣ်လီၤညၣ်တဘ့ၣ်, ဒ်လဲၣ် အဝဲ, အအ့ၣ်ဝဲခနိးမး, ခိၣ်ထီၣ်အံၤ, အဝဲ, က့ၤအိၣ်ယၤန့ၣ်ဒီး, ဟး, က့ၤဖျါဝဲ, ဝဲကလါ ဝဲကလါ, တၢ်ပကိးလၢကီၢ်လၢ်န့ၣ်မး, ပမါဒ့ဝဲန့ၣ်, လဲၤလဲၤလဲၤ ဝဲလါ ဝဲလါ လဲၤလဲၤ, ဟီၣ်ကွၢ်နၤလၢ, အဝဲကက့ၤထီၣ်န့ၣ် တဲန့ၣ်တဖးလံဂီၤ, တနီၤက့က့ တနီၤန့ၣ် အိၣ်ဒီးပျံၤမး, ဖးလီၤထၢၣ်လီၤဒီး, ဒီးဖျီၣ်တပှၢ်ကၢနၤ လူကွၢ်လူကွၢ်လူကွၢ်ယုာ်, ဖီန့ၣ်တနီၤဖံးန့ၣ်တဲန့ၣ်, ဖီနံၤယံၤနၤ, ဖံးဘ့ၣ်ဒုး ကနၣ်သ့နၤ, အဒံၣ်ပှၤပှဲၤဟီဘၢ, လၢခဲလၢာ်ကွၢ်ဟုၣ်လၢထးလံဝဲပအိၣ်ဘ့ၣ်ဆ့ဒၢပၠးဒီး, နဒံၣ်မး နဒံၣ်မး တပှဲၤယၤ, အဝဲမၤန့ၢ်ခံတဝး, မၤန့ၢ်တဝးလီၤ, ဘၣ်ဟ့ၣ်လီၤဒီးတပူၤချံ, ကိးညၣ်, ကိးညၣ်, အီၣ်သံယၤဘၣ်, ကိးညၣ်တအါလီၤထးခိၣ်ဝဲနယူၤသံဂၤလီၤ, အါခိၣ်န့ၣ်အါတၢ်, လၢချ့အဒံၣ်အါလၢ, ချ့အဒံၣ်ဒီးနဒံၣ်မး, နဒံၣ်န့ၣ် အိၣ်ခံဖျၢၣ်က့လီၤယၤန့ၣ်, အဝဲ, ယတဲနၤဖဲဒုးအီၣ်ဝံၤ, ကလၢၤန့ၣ်ကဲ, ဟဲကွၢ်လၢထးလံ, ပသ့ၣ်ညါမ့ၢ်ဝဲမၤဘ့ၣ်ဆ့ဒၢလၢအလံတကူယါဒီး, ကွၢ်ဘူၣ်အါဒၣ်ဝဲဒၣ်, တပာ်က့ၤတၢ်ဖံးလီၤခိၣ်မီၤကီအါဒီးခံဂၤ, ကွၢ်တဘူၣ်ဘၣ်, ဟဲ, ပာ်လိၣ်လဲၣ်တဲဝဲ, တမ့ၢ်လၢပာ်လိၣ်လဲၣ်, ပာ်လိၣ်လဲၣ်တဲဝဲ, ပာ်လိၣ် လဲၣ်, လဲၣ်ပျီၢ်လဲၣ်တဲနီၤ လဲၣ်ပျီၢ်, အီ လဲၣ်ပျီၢ်လၢ်, ဘၣ်နီၤတဝး, အီ ထံတဘ့ၣ်န့ၣ် ထံဂၤ, ဘၣ်လီၤနဘၣ်ဟ့ၣ်အီၤ, နဘၣ်ဟ့ၣ်ဝဲလၢ, နပှၤဒ်န့ၣ် တမ့ၢ်ပိာ်ကျဲ တၢ်တလၢန့ၣ်တက့ၢ်လၢၤဘၣ်, ခးမါကျဲညါ, တထၢနံၣ်ခါန့ၣ်ညါအသးဝဲန့ၣ်, လၢခံဒီးယၤမးတလၢၤဝဲန့ၣ်, ပိာ်ကျဲနီတစဲးတဲ, တနၤယိၤတၢ်န့ၣ်ဟးထီၣ်ဘျီ, တၢ်န့ၣ်ကစၢ်ဝဲကလဲၣ်ကနၣ်သ့ဘၣ် ပတကျၢၤယဘၣ်ခါန့ၣ်, အဲၣ်ဒိးတဲ, ဝဲတဲလၢ မဆါ မဆါဘၣ်, မဆါလီၤ မဆါလီၤ, လဲၤမၤသ့ၣ်နီၤ, ခါန့ၣ်စးဟူလဲၤလဲၤမၤသ့ၣ်လၢထံဘၣ်ဒိၣ်ဝဲ, ခါန့ၣ်ဒုး, ဟးမုာ်ယဲန့ၣ်အကျီ အိၣ်လၢဆီတကျၢၤလၢ အလံ, ဒိလီၤဘၣ်တက့ၤလီၤ, နကလဲၤလဲၣ်, နကလဲၤကက့ၤလဲၣ်, မ့ၢ်ထီဒိဘိ, နအီၣ်ကိးမုၢ်နံၤလီၤ, ကိးမုၢ်နံၤလီၤ တလဲၤဒံးဘၣ်, ဒီးဝဲလၢဃုသၢ, ဟါ, နကလဲၤဃုမ့ၢ်ဘျီ, ဟါ, လဲၤလဲၤလီၤတပၢ်, တလံၤသးယၤ, မ့ၢ်အိၣ်ကၠိမ့ၢ်အိၣ်ဘၣ်, ဆီဒံ, ကဲ, အိၣ်ဝဲတိၢ်လဲၣ်, အိၣ်ဝဲတိၢ်လဲၣ်, စဲး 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 စဲး, မၤလၢပီၢ်တကံဧါ, အဲၣ်ဒိးတဲာ်သံလံဧါ, တဲာ်သံလံဧါ ဘၣ်ကီး လၢကကနၣ်အိၣ်ဆူၣ် ဘၣ်, ပှၤထံၣ်န့ၣ်အိၣ်ဆူၣ်လီၤလၢအဖိမါမနၤ, အသးဘၣ်အဲၣ်ဖု, တၢ်ဆၢကတီၢ်ဝဲအံၤန့ၣ်လီၤ, ပလၢကီၢ်စီၣ်တီၢ်, အဝဲ, ဘိၣ်စ့နၤန့ၣ်ဘၣ်ဘျုးသီညါဘၣ်, ဖိန့ၣ်တထံၣ်ပၢလီၤ, အိၣ်လီၤဝဲလဲၣ်, ဘၣ်က့ၤဒုးအီၣ်ကသံၣ်လၢဟံၣ်လီၤဒီး ကသံၣ်ကလၢဟံၣ်မး, တဘျီဒီး, ထံအီၤလၢန့ၣ်, ကသံၣ်နၤနတဲမ့ၢ်တဘၣ်အဟဲလံ, ဝဲ, ပှၤကီၢ်ကလါမံၤဟဲပၢလီၤ, ကသံၣ်နၤနတဲမ့ၢ်တဘၣ်ဘၣ် တကဲထီၣ်ဘၣ်, ညါနံၤကၠီန့ၣ် ဖးဖးလီၤ, တဘျီဘၣ်, အဝဲကသံၣ်ကဝဲ, တခါန့ၣ်ဒီး ပာ်သးဒီး, အဝဲ, ထံဖုၣ်မး ဘၣ်ပြဲန့ၣ်အီၤ, အဝဲကိးညါလံ, ဟါ, နက့ၤဒီးဘၣ်တၢ်ဟ့ၣ်ဒီးတၢ်မံၤဒီး, တၢ်ဟဲဘၣ်ထီၣ်ဒါလၢ, ဟဲပာ်ဝံၤဒီးယၤတဲဝဲ, လၢန့ၣ်ဟါ, န့ၣ်, မ့ၢ်ကန့ၣ်ဟါဘၣ်, မ့ၢ်ကန့ၣ်ဟါမး ယတၢ်ဟဲမးလၢလံာ်စီဆှံ နတဲလဲလဲလီၤ, တဲလဲလဲလီၤ တမၤဘၣ်ယၤအံၤ, ဝါလၢနၤဖးယံာ်လံ, ဖးယံာ်လံဒီး နတမၤဆိ, တဲလဲၣ်, ဘၣ်လဲၤလီၤလၢ, ထူဘၣ်ဒိၣ်ဒံး, လၢပ့ၤတနံၤဒံး, လဲၤဆိနၤလၢညါနီတမံၤလဲၣ်, ဖုယီၢ်, ဖုယီၢ်ဒီးသံလံနၢ်ဟူဒံးဧါ, ဖုယီၢ်သံတဘၣ်ဧါ, ဖုယီၢ်သံဒီးပှၤကွၢ်အီၤအိၣ်ဝဲလဲၣ်, အိၣ်ဝဲလဲၣ် တဲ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 , လီၤ, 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 ဘူးလီၤ, ဘူးလီၤ, ဘူးလီၤလံလီၤ, ဖိသၣ်သံသးမးဘျါနီဘျီဒံးဘၣ်ဒံး, ဘူးထီၣ်, ဘူးလီၤ, ဘူးထီၣ်, ဘူးလီၤ, တၢ်တၢ်ဘျုးလီၤ, မ့ၢ်တၢ်ကၠီတကိၢ်ဒံး, မ့ၢ်တၢ်ကၠီတကိၢ်ဟဲ ဖုယီၢ်က့ၤလံ, ဖုယီၢ်နက့ၤလၢ်, က့ၤလၢ်, ဟါ, နက့ၤဆိလၢ်လဲၣ်, ဟါလၢ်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 , ဘၣ်ဘၣ်, ဘၣ်ဘၣ်, တၢ်ဘျုးနၤယဆိနီၤ, က့ၤမးတချုးလၢၤဘၣ်အံၤ.